တဘ့ၣ်ထိၣ်ဃဲ ထိၣ်ဃဲဒိၣ်စဲးမ့ၢ် လၢန့ၣ်ဘီကၠီလီၤန့ၣ် ဒီပုၢ်ဝဲၢ်သ့ၣ် အညၣ်ဆၢတပှၢ်လီၤ ကွံာ်တပှၢ်လီၤ. တဘျီဘၣ်ယဲၢ်ဘ့ၣ် ယဆိကမိၣ်မ့ၢ်န့ၢ်ဘ့ၣ် 10 န့ၣ် ယမါအီၣ်ဝဲဘျဲလံ, ဘျဲအီၣ်ယအဲၣ်ဒိၣ်တဂၤလံမး, တၢ်ယအဲၣ်ဒိၣ်မးယဟဲဃုအီၣ်ဂီၤ, စီၤကျိၣ်ဒီး တဟဲ, ကၠီသ့ၣ်ဃံၣ်ဒီးအိၣ်တဆူၣ်, ကၠီဘီဒီးဘၣ်ကွၢ်ထွဲအမိၢ်, ဒီးဒ့ဖိမူဒါဒီး အလီၤဘှံးယဲနီၤ, အိၣ်ဘှံးအိၣ်သါလၢဟံၣ်, အဃိန့ၣ်ယၤယဟဲဒိးဖဲဟံၣ်ဃီတလဲၤလၢတယံာ်ဘၣ်နီၤ. ကဲ ဒီပုၢ်ဝဲၢ်သ့ၣ် ဒိးလီၤကဲဝံၤလံနီၤ, ဒိးလီၤကဲဝံၤလံ ပှၤသၢသုးအ့ၣ်ဒီးဒ်ချံဒ်သၣ် ပှၤသၢသုးရၤတ့ၢ်လီၤလၢ မၤပ့ၢ်ဝဲ, ပှၤထီၣ်အ့ၣ်လၢနဖးပျဲတဘိဒီးပှၤ, ယမၤမ့ၢ်သ့ၣ်ညါဒီး သးပှ့ၤတၢ်ကဘံးသံအီၤတဘ့ၣ်ဘ့ၣ်ကွၢ်, တလိၤလၢယီၤ ဒီဒူၣ်ဒီထၢ, ဒိးလီၤကဲဝံၤတပျၢ်ပူၤဒီး ယဆိကမိၣ်လၢမုၢ်ကီၢ်န့ၣ် ထိၣ်ဟဲလီၤလံ, တၢ်ဟဲဒၣ်နီၢ်ကးဖးဒိၣ်ညါခါ 2 နၣ်ရံၣ်နီၤ ယဟဲမုၢ်ကီၢ် 1 နၣ်ရံၣ်ဘျဲၣ်, ဝံၤလီၤဒိးလီၤကဲဝံၤဒီး 2 နၣ်ရံၣ်ဒိ, ယဆိကမိၣ်ကအိၣ်ခိးတုၤလၢ 5 နၣ်ရံၣ်န့ၣ် ကဘၣ်န့ၢ်တဘျုးဘ့ၣ်က့ၤ, ကွၢ်ပျးဝဲ, ယကလဲၤထီၣ်ကွၢ်ခဲကီဒီး ယကဒိပျးဝဲဒီပုၢ်ဝဲၢ်လၢဘျးပှဲၤဘ့ၣ်လဲၣ်, တမိၢ်တမိၢ်န့ၣ် မ့ၢ်လၢတဘျးဘၣ်ဒူၣ်န့ၣ်, တၢ်ဆၢကတီၢ်တံၢ်တၢ်ယါလဲၣ်န့ၣ်, ယဘၣ်ကျီဘၢကွံာ်ဒီး ထံယွၤလၢပတဒိးကဲဘၣ်ဒူၣ်န့ၣ် ဘၣ်ပဲာ်ဘၢဒီးသ့ၣ်လၢ်ဃိ တံၢ်တၢ်တၢ်စဲးဖိ, နာ်က့တလိၣ်ဘၣ်ဒီပုၢ်ဝဲၢ်နီၤ, ယကလဲၤအိၣ်ဘူးထီၣ်တစဲးဖိ, ကဲ ဒီပုၢ်ဝဲၢ်လဲၤကွၢ်တၢ်တဘျီနီၤ, တၢ်တဘျီဟဲက့ၤထဲးဆူၣ်ဝံၤဘၣ်ယဲၢ်ဘ့ၣ်ဒီပုၢ်ဝဲၢ်န့ၣ်, ဘၣ်ယဲၢ်ဘ့ၣ်ထိၣ်ဃဲဝဲန့ၣ်ဘ့ၣ် ဘၣ်တမုာ်တၢ်ကူးခါတဘျီနီတဘျီ, ကိးကတုၤ, ဘၣ်ယဲၢ်ဘ့ၣ်န့ၣ် တၢ်တဘျီ, ဒီပုၢ်ဝဲၢ်သ့ၣ်နီၤ, တၢ်တဘ့ၣ်ထိၣ်ဃဲ ထိၣ်ဃဲဒိၣ်စဲးဖိ, လၢန့ၣ်ဘီကၠီလီၤန့ၣ် ဒီပုၢ်ဝဲၢ်သ့ၣ် အညၣ်ဆၢတပှၢ်လီၤ ကွံာ်တပှၢ်လီၤ, တၢ်တဘျီဘၣ်ယဲၢ်ဘ့ၣ် ယဆိကမိၣ်မ့ၢ်န့ၢ်ဘ့ၣ် 10 န့ၣ် ယမါအီၣ်ဝဲဘျဲလံ, ဘျဲအီၣ်ယအဲၣ်ဒိၣ်တဂၤလံမး, တၢ်ယအဲၣ်ဒိၣ်မးယဟဲဃုအီၣ်ဂီၤ, စီၤကျိၣ်ဒီး တဟဲ, ကၠီသ့ၣ်ဃံၣ်ဒီးအိၣ်တဆူၣ်, ကၠီဘီဒီးဘၣ်ကွၢ်ထွဲအမိၢ်, ဒီးဒ့ဖိမူဒါဒီး အလီၤဘှံးယဲနီၤ, အိၣ်ဘှံးအိၣ်သါလၢဟံၣ်, အဃိန့ၣ်ယၤယဟဲဒိးဖဲဟံၣ်ဃီတလဲၤလၢတယံာ်ဘၣ်နီၤ, ဖဲပှၤကျိာ်ပူၤ, ဖဲပှၤတူၢ်ရ့ၣ်ကျိာ်ပူၤန့ၣ် အဃိသတးန့ၣ် ကန့ၢ်ဝဲအါန့ၢ်ဝဲကၢ်ကၢ်လဲၣ်ဒီး ကဒုးန့ၢ်က့ၤဒီပုၢ်ဒီဝဲၢ်ကမီၢ်တကိးတဘျီဒီးလၢ အဝဲဒၣ်ပျၢ်စုဘီၣ်က့ၤကဲ ဟ့ၣ်လီၤတဲာ်တဘ့ၣ်ဒီး okay နီၤ, အပျဲၢ်ကသံ ယကလဲၤကွၢ်ခံဝီတဝီမ့ၢ်ကဘၣ်ပှဲၤဘ့ၣ်လဲၣ်ယဲန့ၣ် ကဒုးန့ၢ်ဒီပုၢ်ဝဲၢ်ကမီၢ်တကိးကိးဘျီဒဲးလီၤနီၤ. ကဲ ဒီပုၢ်ဝဲၢ်ခါ ယဒိးလီၤထိၣ်န့ၢ်အမံးနံး 10 နီၤ, အမံးနံး 10 န့ၣ် ယကလဲၤကွၢ်ကွၢ်မ့ၢ်အဘၣ်ဘ့ၣ်ဘ့ၣ်ယၤ, နာ်က့ဒုးထိၣ်ဒုး လၢမုၢ်ဃ့ၢ်လီၤတကပၤ မ့ၢ်ဒီးလၢမုၢ်ဂီၤခီတကပၤန့ၣ် okay က့ၤ ဟဲလီၤအီထိၣ်န့ၣ် တနံၤန့ၣ် လီၤအီလုၢ်ထံအီထံလွံၢ်ဘျီ, အီလုၢ်ထံနီၤ တမ့ၢ်တဒူၣ်ဃီဘၣ်မး, တနီၤနီၤတဘျီအိၣ်ခံဘျီအိၣ်, စးထီၣ်ဝဲဖဲမုၢ်ဂီၤ 9 နၣ်ရံၣ်တဘျီ, အဝဲ 11 နၣ်ရံၣ်တဘျီ ဒီးလၢ မုၢ်ဃ့ၢ်လီၤ 1 နၣ်ရံၣ်တဘျီ, ဒီး 3 နၣ်ရံၣ်ဒီးလၢ 5 နၣ်ရံၣ်မး, လွံၢ်ဘျီ, လဲၤထီၣ်ကွၢ်ဘၣ်ဒံး မ့ၢ်ဘၣ်ဘ့ၣ်ဘ့ၣ်ယၤ, ဟဲလီၤဒုး, ဟဲကိးဒုးသီမးဒီပုၢ်ဝဲၢ်နီၤ, ကစၢ်တသ့ၣ်ညါဘၣ်မ့ၢ်ဘၣ်ဘ့ၣ်ဘ့ၣ်ဘၣ်ဘၣ်, ကကလါလီၤတနံၤညါ, မ့ၢ်တဘၣ်ဘၣ်ဒီး မ့ၢ်ဝဲဒၣ်တလီၤလၢဘၣ်န့ၣ် အဘၣ်လံတဘ့ၣ်, ဘီကဲဘီကဲဒီပုၢ်ဝဲၢ်, တဘ့ၣ်လၢခံဘ့ၣ်န့ၣ်, တၢ်တဘ့ၣ်န့ၣ်နီၢ်ဒိၣ်စဲးဖိန့ၣ်ဒီပုၢ်ဝဲၢ်, ထိၣ်ခဲ, ထိၣ်ကီးကဲကိးဝဲလီၤ, ဖးဒိၣ်ညါတၢ်တဘ့ၣ်, စံၣ်ဝဲတပၢဘၣ်, ကဲလၢကလီၤစံၣ်ဝဲတပၢဘၣ် လၢထးခံဘ့ၣ်ဒီပုၢ်ဝဲၢ် ဟဲဒ်န့ၣ်ဒီပုၢ်ဝဲၢ်, ခံဘ့ၣ်လီၤ, ကဖီၣ်ဆိလၢ အဝဲဒၣ်အဘူးတၢ်ကယီၤကွံာ်တပၢ်, တဘ့ၣ်ခံဘ့ၣ်သၢဘ့ၣ်န့ၣ်လီၤ, နာ်က့လၢထးဘၣ်ဒံးလီၤ, ဟဲဒ်န့ၣ်ဘၣ်စၢၤဒီပုၢ်ဝဲၢ်ယၤခဲကီထိၣ်ကစံၣ်ကန့ၢ်ယၤ, okay နီၤ. ကဲ, ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး အဲၣ်ဖုတဲဆ့ၣ်နီၤဃိဒီး, နကဲယဖု, ယကဲနဖုန့ၣ် ယတဲနၤဘၣ်ကနၣ်, အဝဲထိၣ်နီၤ, ဒီပုၢ်ဝဲၢ်သ့ၣ်တနံၤညါအံၤ လဲၤဒုးအီၣ်လၢမုၢ်ဃ့ၢ်လီၤ 2 နၣ်ရံၣ်တခီ, တုၤဝဲလၢ 6 နၣ်ရံၣ်န့ၣ် န့ၢ်အီၣ် 36 ဘ့ၣ်, အဝဲဘၣ်တအီၣ်ညါ, တထါမဒါဘၣ်, ထူသီကအီၣ်က့ၤအီၤ, ထူသီအီၣ်ဒီး, အဒိၣ်အိၣ်တဘ့ၣ်လီၤ ဒီပုၢ်ဝဲၢ်သ့ၣ်နီၤ, အတဘ့ၣ်မ့ၢ်ထိၣ်မတၤဒုးလဲၤသ့ၣ်ညါဝဲ အဒိၣ်ကတၢၢ်လၢပှၤကျါနီၤ, အဝဲထိၣ်ဃဲဝါနါပကိးဝဲနီၤ, ထိၣ်ဃဲဝါနါ ဟ့ၣ်လီၤတဲာ်သးဒီးတဘ့ၣ်ဒီး, ဖုတဲ ဟ့ၣ်ခံဘ့ၣ်, လီၤတဲာ်ဒီဒူၣ်ဒီး, အဝဲ 36 ဘ့ၣ်ဒီပုၢ်ဝဲၢ်သ့ၣ်နီၤ, လဲၤဃုအီၣ်လၢပှၢ်ပူၤနီၤ, ယလဲၤတၢ်န့ၣ် နီၤစးတစဲးဖိ, ခီဖျိလၢယအဲၣ်ဒိးအဲၣ်ဒိးအီၣ်ထိၣ်, အီၣ်ထိၣ်ဝံၣ်အဃိသတးန့ၣ်, ယလဲၤဒုးအီၣ်ဂ့ၤန့ၣ်လီၤ. ဒီးတမၤစၢ်ဒီး ကၠီၣ်ဃ့ ဒုးအီၣ်ဖးဝံၣ်ညါ, တမံၤတမံၤဂ့ၤ မ့ၢ်တၢ်ဆိၣ်ဂ့ၤလၢပဟံၣ်ဖိဃီဖိအဂီၢ်လီၤ. အဃိသတးန့ၣ် ပ update က့ၤ ဒီပုၢ်ဒီဝဲၢ်လၢ ယမံဘၣ်သးဒီး ယမိၣ်သးမံတၢ် ယဆိးသီလၢပှၤသံဒီး ယကိးမံတၢ်န့ၢ်ဘၣ်န့ၣ်, ဒီးဘၣ်တမုာ်ပၠးဒီး အဝဲဒၣ်တုၤလၢ မံဘၣ်သးဘျီဒီး ကွၢ်ဟ့ၣ်တၢ်အံၤ မုၢ်လါတၢ် ဆဲးကပြီလီၤဒီး မုၢ်လီၤနုာ်လၢလံ ယလဲၤထၢက့ၤယထိၣ်, ထိၣ်ခိၣ်တဘျီ ယန့ၢ်နွံဘ့ၣ်, ယလဲၤကွၢ်က့ၤလၢခံကတၢၢ်န့ၣ် န့ၢ်ဝဲခဲလၢာ်ခဲဆ့န့ၣ် ယဒွးထီၣ်န့ၣ် 36 ဘ့ၣ်နီၤ, အဝဲမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. စံးဘျုးစံးဖှိၣ်ဒီပုၢ်ဝဲၢ်လၢပိာ်ထွဲပှၤ လၢ YouTube channel နီၤ ဒ်နိၣ်ဖိခု ပစံးဘျုးသုတလၢတကၠီဘၣ်နီၤ, မ်တၢ်ထံတၢ်တီယွၤကအံၣ်လီၤကွၢ်လီၤသုနီၤ, ကမၤပှဲၤသုတၢ်လိၣ်ဘၣ်ခဲလၢာ်ခဲဆ့, အကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲး လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.